ကဲ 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 ယဟဲလၢဆဲးဖျိယဖိ ယမါဟဲကွဲယၤ ကလဲၤဝဲနုာ်ကွၢ်ကိးပူၤဒံး, လိၣ်လိၣ်လဲၤဝဲနုာ်ဒီး ဘၣ်မၤထီၣ်မ့ၢ်ဘၢၡ့ခါတဘ့ၣ်ဒီး မ့တမ့ၢ်လဲၤဝဲနုာ်ဒ်န့ၣ်, ဝဲပကလဲၤကွၢ်လၢကိးပူၤ, ပကနီၣ်ဘျီဘၣ်. ပှၤအိၣ်မတၤလၢ လၢကွဲၤဒိၣ်ရၣ်, အဲၣ်ပမိၢ်ဆီၣ်သံၣ်ထီလံလၢကွၢ်တၢ်ပီဖျါလီၤ. အဲၣ်ပမိၢ်, ဂီၤပဟဲလၢဆဲးလဲၣ်ဆဲးလဲၣ်ထံၣ်နူလီၤ, ဘၣ်မၤန့ၣ်ဒီးလၢခါကိၣ်ကိၣ်မတၤ, ကိၣ်ဆဲးပှၤလၢခါ, ပှၤဆါမတၤလၢယခါ, တမ့ၢ်ဂၤဒီးယခါ အံၤကွၢ်လၢဟ့ၣ်, ပှၤဒုးဟဲက့ၤတီသံဒၣ်အံၤ ဆဲးလဲၣ်ဒီး တၢ်အိၣ်ဆိးပှၤဆါတၢ်ကိးမံၤဒဲး, ဘၣ်ဃးလၢ electronic အိၣ်က့ၤ, ဘၣ်ဃးလၢ mechanic ပီးလီအိၣ်က့ၤ, ဘၣ်ဃးလၢ business မနုၤသ့ၣ်တၢ်အိၣ်ခဲလၢာ်လီၤမး, ဆဲးလဲၣ်ဆဲးဖးဒိၣ်ဆဲးအံၤနၤ, အဲၣ်ပမိၢ်, န trolley လိၣ်ဘၣ် ဒါနဘၣ်မၤ trolley လၢဖျၢၣ်ယဲ, ဘၣ်ဟံး trolley လၢဖျၢၣ်ယဲ, ဘၣ်ဟံးလၢဖျၢၣ်ယဲ, အဲၣ်ပမိၢ်မိၢ်ဒီး အဝဲ နမိၢ်ဒီးဘၣ်မ့ၢ်, မၤ trolley လၢဖျၢၣ်ယဲ ဒ်ဆံးလဲၣ်ဘၣ်မၤလၢဖျၢၣ်ယဲ, လိမိၢ်, ကဲတၢ်ပာ်န့ၣ် ဘၣ်ထွဲလၢတၢ်အီၣ်တၢ်အီလၢလဲၣ်နီၤ, ပကလဲၤဆူတၢ်လိာ်ခိၣ်လိာ်ကွဲလဲၣ်န့ၣ်ကပာ်, မ့ၢ်လဲၤလၢပာ် အံၤဂၤမၤနၤလီၤ အကညးတၢ်ဂၤတၢ်ဂၤ, တၢ်လိာ်ကွဲပီးလီလံ, တၢ်လိာ်ကွဲပီးလီ, basket လၢတၢ်လိာ်ကွဲနၤတၢ်ဂ့ၢ်, တၢ်လိာ်ကွဲလဲၤလဲၤ, ခီၣ်ဖံးလိာ်ခိၣ်လိာ်ကွဲ, ခီၣ်ဖံးယၤခိၣ် 20, ခီၣ်ဖံးယၤဂ့ၤယံၤ, လၢပာ်တၢ်ကူတၢ်ကၤ, ပဝဲဆ့ကၤဘ့ၣ်, ဝဲအိၣ်တၢ်ကူတၢ်ကၤလဲၤလဲၤ, တၢ်ပာ်တၢ်ကူတၢ်ကၤ, တၢ်ကူတၢ်ကၤထဲပှ့ၤဒိၣ်လဲၤလဲၤ, လၢခါလံာ်ဖိလဲၣ်ဖိ, လံာ်လဲၣ်လဲၤလဲၤ, ခီၣ်ဆ့ကူဆ့ကၤဘ့ၣ် လၢခါပှၤဆါဖီ, ပှၤဆါဖီလဲၤလဲၤလၢခါ, လၢခါတၢ်အီၣ်တၢ်အီ, အိၣ်လၢခါသံးဆဲ, 50 တဘး, သံးဆဲလဲၤလဲၤနၤဝဲဒၣ်, သံးဆဲနၤဝဲ တဖျၢၣ်ဃီလီၤ, လၢမီကီၢ်, 66 ဘးညါဒီး ပှ့ၤဒိၣ်တၢ်, မီကီၢ် 62 ဘး လီၤမး, လီၤမးမၤဒိၣ်လၢ ဟ့ၣ်နၤ trolley ဖးဒိၣ်ကိးလၢနထံၣ်ဧါ, လၢမၤလၢ, အဆါကျီညၣ်မး မၤအီၣ်စၢ်ဝဲ, အီၣ်စၢ်ဝဲဟံးအီၣ်က့ၤ, အီၣ်စၢ်ဝဲကျီညၣ်ဟးဘဲလီၤ, တၢ်ပျၢၢ်ဟဲလၢပှၤဘၣ်ဃးလၢ microwave အဘၣ်ဃးလၢ တူၢ်ယဲအဘၣ်ဃးလၢတၢ်, အပှ့ၤဒၣ်ယၤသံယဲ, လၢ speaker, ကဝဲကမိၢ်ဟံးန့ၢ် အဖိမုၣ်တၢ်ဟးမး, ယဲၢ်ပီၢ်, ကိၣ်ယိၤဟံးန့ၢ်အဖိမုၣ်တၢ်ဟးမး, စလံနၤ, အမၤပှၤဒိတၢ်ဂီၤတၢ်ဖီၣ်အိၣ်လံ, စဲးကတိၤနၤသ့ၣ် ဘၣ်ဃးလၢ electronic တၢ်ခါအံၤ, နွံပီၢ်လီၤ, ဘၣ်ဃးလၢ electronic တကပၤ, ဆဲးလၢအအိၣ်ကိးမံၤဒဲးလဲၣ် ကွၢ်လၢပာ်လၢအအိၣ်ကိးမံၤ, ထံအံၤ, speaker, အခါဘၣ်မၤမဲာ်ဒီး, လၢပှၤမၤမဲာ်ဒီးနၤသ့ၣ်အိၣ်ယဲဒၣ်, နကွၢ်မဲာ်ဒီး, အတၢ်ခါအံၤ camera, video, camera မ့ၢ်ဘၣ်ဝဲ, လၢဟံၣ်ဘၣ်မး ပာ်ပာ် camera, လၢခါ, လၢစဲးဆးတၢ်, တၢ်ပီးတၢ်လီ, လၢပှၤမၤခိၣ်မုၣ်ခိၣ်သူ ပှၤတံာ်ဒၣ်လၢညါဘၣ်, ပှၤမၤသ့မဲ water, အိၣ်ဆိး vacuum, တၢ်ကၢၣ်ဘၣ်သးလၢန့ၣ် ပှၤလၢအကၢၣ်န့ၣ် ပှၤလၢအကၢၣ်န့ၣ် ဘၣ်သူဝဲလၢ, တၢ်ထူမဲဒီးမၤ, တၢ်ကူတၢ်ကၤ, ဆဲးဖျၢၣ်တၢ်ကိးမံၤဒဲး ကလဲၤလၢတၢ်အီၣ်တၢ်အီယၤ, လၢ mechanic ပိာ်လီၤ, လၢတပနီၣ်ဒိ နဟးဘဝါဘၣ်ဆဲးလဲၣ်နဟး ဘၣ်မ့ၢ်, အဒိတၢ်မိၢ်သၢလၢ မ့ၢ်ကိးဘၣ်မုၢ်ပှၢ်အဲၣ်ဖျိမုၢ်ဘၣ်က့ၤအိၣ်ခိးတၢ်မဲာ်ညါ, အဒီးပှၤကၠီၣ်မ့ၤကၠီၣ်တၢ်ဟါမး ပှ့ၤန့ၢ်အဘ့ၣ်ဧါ, ပှ့ၤဒီးဒိပူၤနီၤ, တကယဲၢ်, ပှ့ၤဒိၣ်စ့နီၤ, တပီၢ် 30 ဘျဲၣ်န့ၣ်, ဘၣ်လဲၤဃ့လၢမၤဒံးအိၣ် free မၤဒံးတၢ်ဟ့ၣ်ဒုးယၤဘ့ၣ်မး, လၢယဃဲၤဖိကွါဖိဒီဖိ, ဘၣ်ဘ့ၣ်ဆံဖိလီၤ, လၢပှၤမၤအီၣ်မၤအီတၢ်, ကွၢ်လဲၤလၢ, ပှၤဆှၢတၢ်ဂီၤ ပှၤကွၢ်အိၣ်ဘှံးအိၣ်သါ ပှၤလၢလီၤဘှံးလီၤတီၤမၤပ့ၢ်မၤဖီလာ်, န့ၣ် အဲၣ်ဖျိမုၢ်ဆီၣ်လဲၤလၢ, လဲၤ နဘၣ်ဟံးထီၣ်ဆ့ကၤမး နဘၣ်ဟံးထီၣ်ဖဲဖဲဘိနဖံဒီး, ဘိနမၤထီၣ်, ဖဲဖဲဘၣ်ဟဲန့ၣ် ဘိနပုၢ်နကန့ၣ်မး, အယကပှ့ၤခါ ဖျၢၣ်ကၢလီၤ, ခံပီ, သၢပီညါ, တၢ်ခါအံၤဘၣ်ဃးလၢမ့ၣ်အူပီးလီနီၤ အဂ့ၤက့ၤတၢ်ဟဲ, ကွၢ် အသွံၣ်နၤသ့ၣ်ကနၤန့ၣ်, တၢ်ဖျၢၣ်ကၢလဲၣ် လၢမ့ၣ်အူ, န့ၣ်, တၢ်ပီးတၢ်လီ, လၢမ့ၢ်ခဲန့ၣ် တၢ်ခါအံၤ တၢ်ဖျၢၣ်တပျးန့ၣ်, တၢ်ဖျၢၣ်ကၢလဲၣ် တမၢ, တမၢခံပီၢ် တၢ်ခါအံၤဂ့ၤက့ၤ, ဃုပီၢ်ဘျဲၣ်, တၢ်အံၤတဲနၤလၢအဲၣ်ဖျိမုၢ်မ့ၢ်ဟဲဒၣ်ဘၣ်ဟဲစိာ်လၢယကါမၤတၢ်အဃိန့ၣ်, အဲၣ်ဖျိမုၢ်အဖိစၢ်, ကါဟိခံ, အမ့ၢ်လၢယကါမၤတၢ်အဃိန့ၣ်လီၤ. လၢယကါဖိဝံပီးလီ, ပှၤလၢဟးလၢအီၣ်ဘြိၣ်လီၤန့ၣ်, အီၣ်ဘြိၣ်အဂီၢ်နီၤလၢ, ကါခိၣ်ပံးလၢ, အဆါဃုာ်ဒီးကါတၢ်ဖိလံ အံၤမ့ၢ်အယံၤဝဲဒၣ်, အံၤမ့ၢ်အယံၤဝဲထါဝဲကၠီၣ်န့ၣ်, ဒိၣ်, ပှၤ 16 ဘးလၢ်, တဲဘၣ်, ဘိၣ် Christmas တၢ်ဟ့ၣ်လၢ်လံ မ့ၢ်လၢဟံၣ်တၢ်ကျါ တၢ်ကျါအံၤပှၤမၤတၢ်လီၤ, ဟံၣ်ထၢအီၣ်ပာ်, တဲကခိ, လၢပှၤဘၣ်တၢ်နၢမူနၢဆှီ ဝဲပီးလီန့ၣ် ဟဲဝဲန့ၣ် နၢခံနၢခူၣ်ဝဲဒၣ်, ဟဲဒံးဘၣ်လၢခါအံၤ, ခိၣ်ခီမး ခိၣ်ဖိ watermelon တၢ်, တၢ်အီၣ်လဲမး တၢ်အီၣ်လဲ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 , တၢ်အီၣ်တၢ်အီလဲန့ၣ်က့, တၢ်သူတၢ်သၣ်, ဆဲးလၢတၢ်အိၣ်ဖးအါညါ အိၣ်အမျိုးစုမးဆါ, ပဆါဝဲကိးမံၤကိးမျိုး, ယံၤဝဲဖျီၣ်ခံဖုတဘ့ၣ်ဒီး 20, အခါဃီအဲၣ်ဖျိမုၢ်ဟးဆါဝဲ, 22 ဘးလဲၣ်, နလၢခါမျိုးဝဲ, အန့ၣ်လၢနဆါတပၤန့ၣ် အဲၣ်ဖျိမုၢ်ကဟဲဟံးဆါဝဲလီၤအံၤ, ယအဲၣ်ဖျိမုၢ်ဟဲကွၢ်တၢ်လံ, တလိၣ်မၢလီၤတၢ်ယိၤကီၢ်ဘၣ် ကဟဲဟံးဖဲလီၤကဟးဆါဝဲလီၤမး, နခါဂ့ၤ, ယလီၤကီဖျီၣ်ခံ, ပှၤဆါထူဆါလၢ ပှၤဆါဖိတၢ်လဲၣ်, ဖိလဲလဲ, လၢအံၤပှၤဟ့ၣ်တၢ်ဖိတၢ်လံၤဒီဒူၣ်, ဘၣ်ဃးဒီးဘၣ်ဃးဒီးပှၤဟးထီၣ်ပာ်ကျဲ, ကွၢ် busy တၢ်န့ၣ် ပှၤဟးထီၣ်ဒီဒူၣ်, ကွၢ်ဒူၣ်က့ၤစိာ်သံအီၤလီၤစူၤလီၤစဲး အဝဲတီပသံၣ်ဝဲတီနာ်က့, ထီၣ်လံာ်လၢနၤလၢလၢယလီၤ, အဲၣ်ဖျိမုၢ်ဆီၣ်ဖျၢၣ်နၤလၢလၢယလီၤ, က့ၤက့ၤလီၤ, ဖဲလဲၣ်, အထုးအီၤလၢနဘၣ်ဆီၣ်ထီလံာ်လၢပှၤဒီးဘၣ်က့ၤဟ့ၣ်တၢ်ဖဲ, ဘၣ်နဲၣ်ပျးတခးကဒီး, အအံၤတၢ်ဖျၢၣ်န့ၣ် ဘၣ်ဟဲစိာ်တခးနီၤ, ဘၣ်ကဲ member နီၤ, ဒိးန့ၢ်ပှၤကိးဘ့ၣ်လၢလၢ် အဃိန့ၣ် ခဲခဲအံၤန့ၣ် ဟဲလၢအသီ, ဘၣ်ဟ့ၣ်တၢ်လၢအသီလၢပှၤ, တဲဝဲက့ၤဆီၣ်ဒီးလံၣ်ဆီၣ်လၢအပူၤအံၤ, လၢက့ၤပာ်လၢန့ၣ်, ခဲခဲအံၤ, ပဟ့ၣ်တၢ်ပှ့ၤတၢ်လီၢ်လီၢ်, ကွၢ်လၢနၤဆါတၢ်ကိးပသူသီၣ်တၢ်, ဆါတၢ်ကိးပသူကိးသီၣ်တၢ်တၢ်လၢနဂၤ, ပှၤတ့ၢ်ဖဲနၤအဒွးဟ့ၣ်နၤမး ဝဲအဲၣ်ဖျိမိၢ်ဖိလၢပာ်လံ, ကဲမၤလီၤက့ၤ မၤလီၤက့ၤဝဲဒၣ်, တမၤ, ယထံၣ်ယၤန့ၣ် ယဲဒၣ်တၢ် လဲၤဖျိမီၢ်မီၢ်ယါဝဲ ကိးဂၤခးလံ, ဒီးမီၢ်ထိးလၢခးလံ, လဲၤကလၢ ဟ့ၣ်လီၤတၢ်ပှ့ၤလံ, ဒၣ်ကိး ဝဲတၢ်လဲၤလူၢ်ကီၢ်ဖျဲၣ်ညါန့ၣ် ဘၣ်လဲၤလၢ တၢ်ပှၢ်လံၤအိၣ်တအါမး, ပဒိးန့ၢ်ဒံးဖးမဲာ်ကဲ လၢကဝဲဆါတခါပျဲ ဖဲန့ၣ်ကါပျဲ လဲၤဖဲလဲၣ်ဘၣ်လီၤ. အခါဘၣ်ဟ့ၣ်ဒီးခးမး, ဘၣ်ပျးဒီးခး ဘၣ်ပျးဒီး ဘၣ်ဆဲးကွၢ်ဒီးခဲလၢာ်ခဲဆ့ တခါအံၤနာ်က့ ဆဲးကွၢ်တၢ် Do you have any alcohol today? No. Okay, ဟးထီၣ်လၢတၢ်ချၢလံ, တိၢ်မီၢ်, ပှၤအီၣ်သံးတၢ်လဲၤလွံၢ်ပီၣ်ဘျဲၣ်လၢပျံၤလၢပျံၤ, ဟံးနၤလဲၣ် လွံၢ်ပီၣ်ဘျဲၣ်ညါတုၤဘၣ်လဲၣ်, ဟးတၢ်ချၢလံဘျီညါ အလဲၤကၠီနၢ်ပှ့ၤအီၣ်နီၤလီၤ အဝဲလဲၤဒၣ်, ဆ့ၣ်နီၤအိၣ်ဘှံးအိၣ်သါဘၣ်, ဝါဆၢတဖျၢၣ်ဟးဟဲက့ၤထီၣ်လီၤဒုး, ဘၣ်ဟဲက့ၤအိၣ်ဘှံးလၢတၢ်ချၢအံၤ, ဟးထီၣ်လံ, ပကက့ၤလီၤအံၤ, မၤတပ့ၢ်လၢၤဘၣ် ယဆိကမိၣ်လၢကါတြီၢ်ဘၣ်သ့, မၤတပ့ၢ်လၢၤဘၣ် ဘၣ်က့ၤလီၤ, အဝဲဆၢဖျၢၣ်န့ၣ်, အဆါသိက့ၤ, အကါဆါသိလီၢ်အိၣ်က့ၤ, ဘီကါဘ့လီၢ်က့ၤ မၤ mechanic က့ၤ မၤတၢ်စိၣ်, ယဆဲးဖးဒိၣ်လဲၣ်, တၢ်ဖိတၢ်လံၤအိၣ်အါမးဆဲးလဲၣ်, အအိၣ်ဆိးဆိးကွၢ်ဝဲဆါတၢ်န့ၣ် အဝဲဟံးဝဲခဲလၢာ်, နမ့ၢ်ဟဲလီၤနဘၣ်မၤဝဲဒၣ် membership ခး, အခးတအိၣ်ဘၣ်နလဲၤပှ့ၤတၢ်တန့ၢ်ဒီးဆဲးမတၤလဲၣ် နလဲၤယၤလဲၤ, ကွၢ်အံၤကွၢ်အံၤ, ဟဲပှ့ၤ, ဟဲပှ့ၤတၢ်အံၤအဝဲအံၤ, အအံၤဟဲပှ့ၤတၢ်ခိၣ် ဟဲလၢကါခိၣ်အံၤ, ယတဲသုအဲၣ်ဖျိမိၢ်မ့ၢ်ဟဲန့ၣ်, အဲၣ်ဖျိမိၢ်မ့ၢ်ဟဲန့ၣ် ဘၣ်မ့ၢ်ဝဲဒၣ်လၢကါဖးဒိၣ်မး, ကါမၤတၢ်ကျါန့ၣ်မး, ပှၤဝဲမးအံၤကါခိၣ်ဒီး ပာ်ဝဲတဘၣ်လၢၤဘၣ်, သုကဘၣ်မၤဒ်လဲၣ်, ဟဲခွဲ ပကွၢ်ပပယခဲ ယကစံၣ်ယၤန့ၢ်ပှၤတၢ်ဖိလံနီၤ, ယကစံၣ်ယၤတၢ်ပှ့ၤအီၣ်က့ၤပတၢ်မး, အတၢ်, မ့ၢ်အဝဲပှ့ၤတၢ်ကိးလၢလွံၢ်ပီၣ်ဘျဲၣ်ညါမး ယမၤပှ့ၤအီၣ်က့ၤလၢအအိၣ်နီၤ, ပကက့ၤလီၤအံၤ, ကဲ ပကမၤတဲဝံၤ, ပမၤတဲဝံၤတၢ်မိၢ်ဖဲမၤ bye bye, မၤတဂ့ၤကွၢ်ဆ့ၣ်နီၤကတုၤကတုၤကၠီ, ဟဲကၠိလၢကါမၤတၢ်ခိၣ်မ့ၢ်ဒီး, ယဘၣ်မၤတပ့ၢ်လၢၤဘၣ်, ယစုဘၣ်ကိးဘၣ်ခါကၠီ, ပကက့ၤအီၤနီၤ, ကဲ အဲၣ်ဖျိမိၢ်ယကွၢ်စးမး, အဲၣ်ဖျိမိၢ်ဒီး ဆ့ၣ်နီၤက့ၤလီၤ, ဆ့ၣ်နီၤက့ၤ ဆ့ၣ်လီၤ, က့ၤပာ်စၢ်လီၤဝဲနီၤ မ့မ့ၢ်ဘၣ်ဒၣ်, ကဲ, မၤမၤက့ၤ bye bye ယဲ, မၤတဲလၢမၤမူနီၤ, အတဲမၤ, မၤမၤ, ဖျိမိၢ်မၤမူနီၤ. မ့ၢ်ဒိးလၢယကါပှဲၤမး.